ကိးလံ. နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ဟဲတုၤကဒီးလၢအဝဲဒၣ်မဲတီထံကျိနံၤကဒီးလံ. ခီဖျိလၢအဝဲဒၣ်ပှၤဆှၢဃီၤတၢ်မၤစၢၤလၢဒၢးခံဖျၢၣ်အဂီၢ် အဃိသတးဒီးန့ၣ်ဒီး တဟဲဘၣ်တသ့ဘၣ်, ကဘၣ်ဟဲန့ၣ်လီၤ. တနံၤညါအံၤန့ၣ် ပှၤလၢအဟ့ၣ်မၤစၢၤတၢ်လၢဒူၣ်ဖိထၢဖိခံဒူၣ်အိၣ်လၢယလီၢ်ခံအဂီၢ်န့ၣ် ကဲဝဲဒၣ်ပှၤဒီပုၢ်ဝဲၢ်ခံဂၤ, အဝဲဒၣ်အဝဲတဂၤန့ၣ် ပကိးဝဲဒၣ်လၢဖိဂ့ၤ, မ့မ့ၢ်လၢအပုၢ်တဂၤဟီန့ၣ် ပကိးလၢဖိလၢအၢ အဂ့ၤတဂၤအလၢအၢတဂၤ တၢ်ဒီပုၢ်ဝဲၢ်ခံဂၤန့ၣ် အဝဲဒၣ်တၢ်ဒီပုၢ်ဝဲၢ်ခံဂၤန့ၣ် အိၣ်ဝဲဒၣ်လၢကီၢ်အီစထြ့လယါ, အဝဲဒၣ်မၤစၢၤတၢ် တဘျုးဘျီညါလံ. အဃိသတးဒီးန့ၣ်ဒီး အဝဲဒၣ်ဆှၢဃီၤဝဲဒၣ်စ့န့ၣ် လၢဒူၣ်ဖိထၢဖိခံဒူၣ်အဂီၢ်နီၤ လၢလၢဝဲဒၣ်ယဲၢ်မၢ, အဃိသတးဒီးန့ၣ် ယကလဲၤသံကွၢ်ဆိဝဲဒၣ် မုၢ်ဂၤတဂၤအံၤ မ့ၢ်ဒၣ်ပှၤကိးနမံၤနီၢ်ဆွဲၣ်နီၤ, နီၢ်ဆွဲၣ် နအိၣ်လၢသဝီမတၤလဲၣ်, ထံကဟီနီၤ, ဘၣ်ဟဲဒိးမ့ၢ်ဘူးကဲခဲကီး သးအုးတသီၣ်ဘၣ်, နအိၣ်လၢထံကဟီနီၤ, နတၢ်ဖံးအီၣ်မၤအီၣ်မၤသးယါလီၤ, မၤအီၣ်တၢ်နီတမံၤဘၣ်, မၤအီၣ်တကဲလၢၤဘၣ်ဃီ ကလၢဟီလီၤ, မၤအီၣ်တကဲလၢၤဘၣ်နီၤ, ဖိလံၤထွဲဂၤပူၤဂၤပူၤ, အိၣ်က့ၤဝဲတၢ်သးပှၢ်ခံဂၤန့ၣ် ဒီမါဝၤ, ဘၣ်ကွၢ်ထွဲလီၤက့ၤသးနီၤ, ဟးတသ့ဒီး ပမ့ၢ်အီၤနဝၤဟးတသ့, အဘၣ်ကလံၤဒီး သးပှၢ်ဒိၣ်လံ, နၤက့လီၤနီၤ မ့ၢ်ညါန့ၣ်ဖီနီၤ, ကဲယကလဲၤကးဒီးလၢအံၤတဂၤနီၤ, အအံၤတဂၤန့ၣ် နဲဒၣ်နမံၤလၢနီၢ်ဒီဒူနီၤတဲ, နအိၣ်ဒီးသဝီန့ၣ် ထံကဟီနီၤ, ထံကဟီ, တၢ်ဖံးအီၣ်မၤအီၣ်န့ၣ်ဒၣ်မၤသးဒ်လဲၣ်, မၤသးတၢ်ကီတၢ်ခဲအိၣ်သး ယဲဒၣ်ယဖိန့ၣ်အိၣ်ခံဂၤလီၤနီၤ, အိၣ်ခံဂၤန့ၣ် အပိာ်မုၣ်ခံဂၤလၢ်လီၤ, ဒီးန့ၢ်ထီၣ်ဖိန့ၢ်ထီၣ်ဝၤဘျီသး ဝဲဒၣ်ပသးပှၢ်မၤတၢ်တကဲ, ပဖံးတကဲမၤတကဲဒီး ပဖိပမၤဂီၢ်ဒီးထွဲလဲၤလီၤ, လဲၤတဒၣ်ကွံာ်နၤသုဘၣ်, ဘၣ်တ့ၢ်က့ၤနၤ, ဘၣ်တ့ၢ်က့ၤပှၤပအိၣ်ဝဲတၢ်ကီတၢ်ခဲ, ပဖံးတကဲမၤကဲဒီးပဖးတဂ့ၤဘၣ်တ့ၢ်ဧါ, မ့ၢ်ဝဲမ့ၢ်ဝဲ, နဘၣ်မၤဒီးတၢ်တဘိနီၤ, တၢ်တဘိမ့ၢ်အိၣ်ဘၣ်, တၢ်တဘိတၢ်နီၢ်ကီၢ်တၢ်တမ့ၢ်ဘိးဘိဝဲတၢ်တခါအံၤကဲပှၤထူးဒၢးအဘိတၢ်လီၤနီၤ, အကါတူာ်ကွံာ်, တၢ်တအိၣ်ဘၣ်လီၤဒီးဆဲးသီသ့နီၤ, အဝဲန့ၣ်မ့ၢ်ဝဲဒၣ်ဒီပုၢ်ဝဲၢ်ခံဂၤနီၤ, နီၢ်ဒီဒူတဂၤဒီးနီၢ်ဆွဲၣ်တဂၤ, အဃိသတးဒီးန့ၣ်ဒီး ကြၢးဘၣ်လၢဘၣ်မၤစၢၤသပှၢ်ကတၢၢ်လီၤ. တၢ်မၤစၢၤန့ၣ်ဒီး ဒ်သိးဒီးယတဲတ့ၢ်လံကိးဘျီဒဲးအသိးလီၤနီၤ, ပမၤစၢၤဒၢးတဖျၢၣ်န့ၣ် လီၤလၢဝဲဒၣ် 2 မၢ 5 ပီၢ်ပှ့ၤ, န့ၣ်ဒၣ်နာ်က့န့ၣ် 2 မၢ 5 ပီၢ်ပှ့ၤက့နီၤ, ပတအဲၣ်ဒိးဆံးဘၣ်, ပဟ့ၣ်ဆီဒံၣ်တဂၤတကးဒ်သိး, ပဟ့ၣ်ဘုသးတဂၤတတဲဒ် တဂၤသၢတဲဒ်သိး, ဘျီန့ၣ်ဒီးပဟ့ၣ် အဝဲဒၣ်လၢတၢ်ကိးပူၤန့ၣ် အိၣ်ဝဲဒၣ်မါမးတဖၣ် အိၣ်ဝဲဆီဝံသးစူၤ, အိၣ်ဝဲဒၣ်အံသၣ် 1 ကံလိ, အိၣ်ဝဲဒၣ်ဝံသးစူၤ ဆိမိၣ် 1 ကံလိ, အိၣ်ဝဲဒၣ်အံသၣ်တတု, အိၣ်ဝဲဒၣ်ညၣ်ဃ့ 1 ကံလိ, အိၣ်ဝဲဒၣ်တသိသၢကိလၢတၢ်ကိးပူၤန့ၣ်, ခံဂၤန့ၣ်ဒီး ခီပညီလီၤလၢဝဲဒၣ်စ့ 5 မၢပှ့ၤ, ဒီးပစံးဘျုးဘၣ်ဝဲဒၣ် ပတကိးနီၤ အမံၤဝဲဒၣ်ဖိဂ့ၤတဂၤဒီးဖိလၢအၢတဂၤဒိၣ်မး, လၢအဝဲဒၣ်ဆှၢဃီၤဝဲဒၣ်အတၢ်မၤစၢၤတဘျီညါအံၤန့ၣ်လီၤ. လီၤလၢဝဲဒၣ် 5 မၢပှ့ၤကဲ, ခံဂၤန့ၣ် နဘၣ်စံးဘျုးစံးဖှိၣ်က့ၤတၢ်နီတဂၤမး, မၤနီၢ်စံးဘျုး ထူကဖၣ်တၢ်နီၤ, ထူကဖၣ်သးကမီၤဝဲဒၣ်စ့ ဖိပလံၤဘၣ်ဘျုးမၤဖှိၣ်ပှၤ ပဘၣ်တၢ်ကီတၢ်ခဲမၤဘျုးမၤဖှိၣ်ပှၤဒီး ဆူညါခီဒီး ဂ့ၤထီၣ်ဝါထီၣ်ဝဲန့ၢ်ဘၣ်က့ၤဝဲတၢ်ပူၤတၢ်ပူၤအါနီၢ်ညါလီၤဒံး တၢ်လၢတၢ်ပူၤ ဒီးပန့ၢ်မိၢ်ရၤခဲလၢာ် န့ၢ်ဘၣ်က့ၤဝဲလၢဒူၣ်လၢပူၤ ဒ်သိးလၢတၢ်သူၣ်ခုသးခု န့ၢ်ဘၣ်က့ၤဝဲလၢ ထံၣ်ဘၣ်ဝဲလၢအမဲာ်ကိးဂၤဒဲး ယဲလၢမၤဘျုးမၤဖှိၣ်န့ၣ် ထံၣ်ဘၣ်က့ၤဝဲတၢ်လၢတၢ်ပူၤ ဘၣ်မၤဘၣ်ဖံးဘၣ်မၤ ဘၣ်က့ၤဝဲထီၣ်ဝဲ လဲၤထီၣ်လဲၤထီဝဲ အိၣ်ဆူၣ်အိၣ်ချ့ဝဲကိးဂၤ လၢမုၢ်မတၤတၢ် လၢကျိၣ်တၢ်စ့ကီးကျိၣ်သူစ့လီၤခဲလၢာ် မ့ၢ်လၢ လၢသူၣ်လၢသးလၢလၢပှဲၤပှဲၤ ကိးဂၤကိးဂၤ ယဲလၢဖိလံၤမၤဘျုးမၤဖှိၣ်ပှၤတဖၣ်န့ၣ် လၢထီၣ်ဝဲကိးဂၤ တၢ်ဘျုးလီၤနီၤ အဝဲန့ၣ်မ့ၢ်ဝဲဒၣ် မုၢ်ဂၤ နီၢ်ဆွဲၣ် မုၢ်ဂၤနီၢ်ဆွဲၣ်အတၢ်ဆၢဂ့ၤဆၢဝါဘၣ် ပှၤလၢအမၤစၢၤတၢ်သ့ၣ်တဖၣ်နီၤ အဃိသတးဒီးန့ၣ်ဒီး ပကတဲတ့ၢ်မးလၢဆိကမိၣ်သးလၢပတၢ်ဂီၤမူန့ၣ်ဒီး ပကဘၣ်မၤကတၢၢ်က့ၤဆိဝဲစၢၤထဲထဲအံၤလီၤ. သးခုလီၤနီၤ ကိးဂၤဒဲးလီၤနီၤ သးခုလီၤနီၤ. မ့ၢ် ဟဲမၤစၢၤတၢ်စံးဘျုးစံးဖှိၣ်ဘၣ်ဖးဒိၣ်, မ့ၢ် ဘၣ်ကီဘၣ်ခဲယၤ, မ့ၢ် သူတဂ့ၤဖီၣ်တဂ့ၤဘၣ် ပှၤဟဲမၤစၢၤပှၤသးခုဒိၣ်မး, ဆူညါခီဒီး ကိးမၤအီၣ်ဒီးတၢ်လဲၤထီၣ်လဲၤထီအိၣ်ဒၣ်ဝဲအါဆူညါ, ခါဆူညါခီဒီး ခါဘၣ်ကးကၠိမၤအါဆူညါဒီး, ညါလၢညါဒီး, အကွၢ်ဆွဲပှၤသူၣ်ခုသးခုဒိၣ်မး တၢ်ဘျုးတၢ်ဖှိၣ်ဒိၣ်မး, တၢ်ဘျုးဒိၣ်မးလီၤနီၤ. အဝဲန့ၣ်ခံဂၤလၢာ် ဆၢဂ့ၤဆၢဝါတၢ်ခံဂၤလၢာ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ဟ့ၣ်သ့ၣ်တဖၣ်အံၤနီၤ ပှၤလၢအဆှၢဃီၤစ့သ့ၣ်တဖၣ်ဒီး ကထံၣ်ဘၣ်က့ၤဝဲဒၣ်လၢ တၢ်မၤစၢၤဟဲတုၤလၢ အဝဲဒၣ်ပှၤစုပူၤမူးမူးနီၢ်နီၢ်ကိးဂၤဒဲးန့ၣ်လီၤ. တနံၤညါမၤကတၢၢ်ဆိဘၣ်စၢၤ တၢ်ဂီၤမူထဲအံၤလီၤ. တၢ်ဘျုးလီၤ.